လံာ်စီဆှံအဆၢဖိတဖၣ်ဘၣ်ဃးဒီး တၢ်စုလီၢ်ခီၣ်ခိၣ်. စံးထီၣ်ပတြၢၤ 119 အဆၢဖိ 14, ယသူၣ်ဖှံယသးညီလၢနတၢ်အုၣ်နသးအကျဲပူၤ, ဒ်လၢကယဲၢ်တၢ်စုလီၢ်ခီၣ်ခိၣ်အသိးန့ၣ်လီၤ. တၢ်ကတိၤဒိအဆၢဒိၣ် 13 အဆၢဖိ 11, တၢ်စုလီၢ်ခီၣ်ခိၣ်လၢပှၤမၤန့ၢ်ညီန့ၣ် စှၤလီၤကွံာ်ဝဲလီၤ. မ့မ့ၢ်ပှၤလၢအပာ်ဖှိၣ်တၢ်လၢအစုမၤတၢ်န့ၣ် အတၢ်ကအါထီၣ်ဝဲလီၤ. ကတိၤဒိအဆၢဒိၣ် 15 အဆၢဖိ 27, ပှၤလၢအသးကွံလုၢ်ကိးတၢ်စုလီၢ်ခီၣ်ခိၣ်န့ၣ် မၤကိၢ်မၤဂီၤအပှၤဟံၣ်ဖိဒၣ်ဝဲလီၤ. မ့မ့ၢ်ပှၤလၢအသးဟ့ခိၣ်ဖးတဖၣ်န့ၣ် ကမူဝဲလီၤ. ကတိၤဒိအဆၢဒိၣ် 21 အဆၢဖိ 6, စုလီၢ်ခီၣ်ခိၣ်လၢပှၤမၤန့ၢ်အီၤလၢပျ့ၤကဘျံးကဘျၣ်န့ၣ် မ့ၢ်ဘှ့ၣ်လၢတၢ်အူဒံကွံာ်အီၤ, မ့ၢ်အဃုတၢ်သံလီၤ. ကတိၤဒိအဆၢဒိၣ် 27 အဆၢဖိ 24, အဂ့ၢ်ဒ်အံၤ, တၢ်စုလီၢ်ခီၣ်ခိၣ်တအိၣ်ဘၣ်လီၤထူလီၤယိာ်ဘၣ်, ဒီးတၢ်ခိၣ်သလုးအိၣ်ဝဲအစိၤစိၤအဃၣ်ဃၣ်စ့ၢ်ကီးဧါ. စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 11, တုၤတၢ်အစုလီၢ်ခီၣ်ခိၣ်အါထီၣ်ဒီး, ပှၤလၢအအီၣ်အီၤန့ၣ်အါထီၣ်ဝဲ, ဒီးလၢအကစၢ်ကွၢ်အီၤလၢအမဲာ်အဖီခိၣ်န့ၣ် မ့ၢ်အဘၣ်ဘျုးလၢမနုၤလဲၣ်. ဟိၤၡ့အဆၢဒိၣ် 9 အဆၢဖိ 6, အဂ့ၢ်ဒ်အံၤ, ကွၢ်ကွၢ်, ဟးထီၣ်ဝဲလၢတၢ်မၤဟးဂီၤအမဲာ်ညါလီၤ. အဲၤကူပတူးကထၢဖှိၣ်အီၤ, မိၢ်အကခူၣ်လီၤကွံာ်အီၤလီၤ. လးဆါကန့ၢ်အစုလီၢ်ခီၣ်ခိၣ်လၢအသးကွံဝဲ, တၢ်ဆူၣ်တၢ်မဲကအိၣ်ဝဲလၢအဒဲပူၤလီၤ. မးသဲအဆၢဒိၣ် 19 အဆၢဖိ 21, ဒီးယ့ၣ်ၡူးစံးဘၣ်အီၤ, နသးမ့ၢ်အိၣ်လၢနကလၢထီၣ်ပှဲၤထီၣ်ဒီး, လဲၤဆၣ်လီၤကွံာ်နစုလီၢ်ခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးဟဲပိာ်ယခံတက့ၢ်. မးသဲအဆၢဒိၣ် 25 အဆၢဖိ 14, အဂ့ၢ်ဒ်အံၤ, တၢ်မၤအသးဒ်ပှၤတဂၤလၢအလဲၤတၢ်ဆူတခီထံတခီကီၢ်, ဒီးကိးန့ၢ်အကုၢ်အပှၤဒၣ်ဝဲ, ဒီးဟ့ၣ်လီၤအစုလီၢ်ခီၣ်ခိၣ်လၢအစုပူၤလီၤ. စံးထီၣ်ပတြၢၤ 62 အဆၢဖိ 10, သန့ၤသုသးလၢတၢ်မၤအၢတၢ်တဂ့ၤ, ပာ်ကဖိသုသးလၢတၢ်မၤန့ၢ်ဆူၣ်ပှၤဂၤအတၢ်န့ၣ်တဂ့ၤ. တၢ်စုလီၢ်ခီၣ်ခိၣ်န့ၣ်မ့ၢ်အါထီၣ်ဒီး, ပာ်သုသးလၢအီၤတဂ့ၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.